တဲဒၣ်ဒုးမးမးလီၤနီၤ, တဲဒၣ်မးမးအဃိန့ၣ်ဒီး တတဲသုတၢ်ကစီၣ်လၢၤဘၣ်. တဟါညါအံၤ တဲန့ၢ်သုလၢတၢ်ကတိၤအီၤ, ကတဲပၠးန့ၢ်သုတၢ်ကတိၤလၢတၢ်ဟ့ၣ်ခီဟ့ၣ်နီၤလီၤ. တၢ်ကတိၤခံဖျၢၣ်သၢဖျၢၣ် ကီၤလၤဝါတၢ်ကတိၤ, တၢ်ကတိၤခံဖျၢၣ်သၢဖျၢၣ်န့ၣ် တဲဝဲဒၣ် တၢ်တခါန့ၣ် ကအဲၣ်ဒိးတဲပၠးသုတၢ်ကတိၤ, ကီၤလၤဝါကဲဝဲဒၣ်လၢ survival and greedy, တၢ်လၢတၢ်လီၤမုၢ်လီၤဖးန့ၣ် ကျဲအိၣ်ခံဘိ, တၢ်လီၤမုၢ်လီၤဖးန့ၣ် တၢ်တခါန့ၣ် ပှၤလီၤမုၢ်လီၤဖးန့ၣ် လၢ survival အဂီၢ်, လၢအမူကသ့အဂီၢ်န့ၣ် ဘၣ်လီၤမုၢ်လီၤဖး, ပှၤတနီၤသုမ့ၢ်ထံၣ်အီၤလၢတၢ်ဒုးပျီပူၤန့ၣ် ပှၤဒိတၢ်အမူတနီၤသုထံၣ်ဧါ, ဒီပုၢ်ဝဲၢ်လဲၤတခီစံၣ်တခီ, ယအိၣ်တ့ၢ်လၢလီၢ်ခံန့ၣ် တလိၣ်ဘၣ်, ယအိၣ်တ့ၢ်လီၢ်ခံဒီး ယကခးယဒုၣ်ဒါတုၤလၢယသံလီၤ, သုဒၣ်န့ၣ် စံၣ်ဘၣ်စၢၤ မ့ၢ်ပူၤန့ၣ်ပူၤဒၣ်ဝဲတဘၣ်မး, နာ်က့ဒီးမ့ၢ်မူဒီးမူလၢယဂီၢ်က့, မ့ၢ်သံဒီးယမ့ၢ်သံနာ်က့န့ၣ် ယကသံလၢသုဂီၢ်အံၤလီၤ. အဝဲန့ၣ် survival န့ၣ်ဝဲဒၣ်တၢ်လီၤမုၢ်လီၤဖး, divided, divide came from two reason, တၢ်လၢလီၤမုၢ်လီၤဖးန့ၣ် ဟဲဝဲဒၣ်လၢကျဲခံဘိ, လၢတၢ်ဂ့ၢ်ခံခါမိၢ်ပှၢ်န့ၣ်, လၢအမူကသ့အဂီၢ် လၢကအိၣ်မူဂဲၤလၢခါဆူညါအဂီၢ်န့ၣ် လီၤမုၢ်လီၤဖး, အဝဲန့ၣ်ကိးဝဲဒၣ် survival မး, တၢ်တခါန့ၣ် survival, ယသးလၢ ပဝဲပှၤကညီနာ်က့န့ၣ် ဒ်န့ၣ်တကလုာ်လီၤ. ပှၤကညီဖိခဲအံၤ တၢ်လီၤမုၢ်လီၤဖးခဲအံၤန့ၣ် တဂၤလၢယတၢ်ကွၢ်ဖီခိၣ်န့ၣ် အဝဲမ့ၢ်ဒၣ်တၢ်လၢအမူကသ့အဂီၢ်ဒီးလီၤမုၢ်လီၤဖးလီၤ. အတမ့ၢ်လၢ ယမ့ၢ်ကွၢ်ဒီးလၢတၢ်လီၤမုၢ်လီၤဖးဖီခိၣ်ဒီးတအိၣ်ဒံးဘၣ်. တမ့ၢ်လၢပှၤကညီတၢ်လီၤမုၢ်လီၤဖးခဲအံၤန့ၣ် တမ့ၢ်လၢနီၣ်ဂံၢ်ခံဖီခိၣ်ဘၣ်. တၢ်န့ၣ် မ့ၢ်ဒၣ်နီၣ်ဂံၢ်တၢတၢ်ဂ့ၢ်ဖီခိၣ်ဒံးလီၤ. မ့ၢ်ဒၣ်လၢ survival ဖီခိၣ်လီၤ. အဒိအသိးလၢပှၤကညီတနီၤအိၣ်လၢထံလီၢ်ကီၢ်ပူၤ အိၣ်တ့ၢ်က့ၤလၢကီၢ်သူလ့ၤမ့ၢ်ဂ့ၤ တနီၤဟဲဆူကီၢ်ချၢ ခီမီန့ၣ် တဲလဲၤဒီးလဲၤန့ၢ်လၢပဂီၢ်ယံၤ တနီၤတဲအိၣ်တ့ၢ်အိၣ်တ့ၢ်န့ၢ်လၢပဂီၢ်ယံၤ အဝဲန့ၣ်ဝဲဒၣ်တၢ်လီၤမုၢ်လီၤဖးဒ်န့ၣ်တကလုာ်န့ၣ် အဝဲန့ၣ် survival, survival ဝဲဒၣ် strategy လီၤ. ဒ်သိးလၢပှၤကညီပကဲထီၣ် BGF မ့ၢ်ဂ့ၤမ့ၢ်ဧါ, အဝဲန့ၣ် BGF န့ၣ် သုဝဲသုမၤတကိးတပယီၤန့ၣ် မၤဘၣ်စၢၤတခီ, ဝဲပအိၣ်တ့ၢ် ပကအိၣ်တ့ၢ် ပကအိၣ်တ့ၢ်ဘၣ်စၢၤလီၤ. အဝဲန့ၣ် ကိးဒၣ် survival strategy တဲဝဲဒၣ် ခီမီန့ၣ် divided, divide came from two reason တၢ်လီၤမုၢ်လီၤဖးတၢ်တဲဖးန့ၣ် အဝဲဒၣ်ကျဲခံဘိန့ၣ် အဝဲန့ၣ်တၢ်တဘိန့ၣ် survival အဝဲန့ၣ်ဟီဒုန့ၣ် တၢ်မၤလီၤမုၢ်မး အဝဲန့ၣ်ဟီန့ၣ် ပတဲမးလၢပှၤကညီတၢ်အိၣ်သးန့ၣ်တဂၤလၢယတၢ်ထံၣ်န့ၣ် မ့ၢ်ဒၣ်လၢတၢ်အမူအကသ့အဂီၢ်ဒီးလီၤမုၢ်လီၤဖးမး အဝဲန့ၣ် ခံခါတခါန့ၣ် greedy တၢ်လီၤမုၢ်လီၤဖးဝဲန့ၣ် တမ့ၢ်လီၤမုၢ်လီၤဖးလၢအမူကသ့အဂီၢ်န့ၣ် လီၤပာ် အဝဲတၢ်လၢ greedy န့ၣ် ဟဲဝဲဒ်ယါလဲၣ် ဟ့ၣ်ဒၣ်ဒ်သိးလၢကီၢ်ပယီၤခဲခဲန့ၣ် ကီၢ်ပယီၤန့ၣ် အဝဲဒၣ် ခဲခဲန့ၣ် ခီမီဒ်ပူၤကွံာ်ယဲသိးလၢ အောင်ဆန်းစုကြည် န့ၣ်မ့ၢ်ဧါ, အောင်ဆန်းစုကြည် န့ၣ် အဝဲနၢၤတၢ်ဖးလံ, နၢၤတၢ်ဖးလံနာ်က့န့ၣ် လၢပသုးတဘၣ်န့ၣ် တတူၢ်လိာ်တသ့ဘၣ်. တၢ်ဝဲဒၣ်ပှၤနၢၤတၢ်ဖးဒုတသ့ဘၣ် ကဘၣ်တဲသကိး, ခီဖျိလၢ အောင်ဆန်းစုကြည် တဲသကိးအဃိဒီး ခီမီဒုးကဲထီၣ်ဝဲတၢ်လီၤမုၢ်လီၤဖး, ဒုးကဲထီၣ်ဝဲတၢ်အ့ၣ်လိာ်ကၠီၤကျဲ, အဝဲန့ၣ် greedy ကလီၤ တဲဝဲယဲသိးလၢပယီၤတၢ်န့ၣ် greedy, အဝဲန့ၣ်လီၤမုၢ်လီၤဖး ပှၤသ့ၣ်တဖၣ်န့ၣ် လီၤမုၢ်လီၤဖးလၢ greedy ဖိ, တုၤမ့ၢ်လီၤ အောင်ဆန်းစုကြည် ဒီးသုးန့ၣ် လီၤဖးလီၤန့ၣ် အဝဲန့ၣ်ကဲထီၣ်တၢ်ဒုးတၢ်ယၤ ပှၤခံဘိန့ၣ်ဒုးကျီသး အဝဲန့ၣ် greedy ဖီခိၣ်လီၤ အဝဲန့ၣ်, တမ့ၢ်လၢ survival ဖီခိၣ်ဘၣ် လၢ greedy လၢတၢ်သးလီၤပာ် လၢတၢ်မိၣ်န့ၢ်သးလီဖီခိၣ် လၢတၢ်လီၢ်ကီ တၢ်စိတၢ်ကမီၤဖီခိၣ်မ့ၢ် အဝဲန့ၣ်ကိးလၢဝဲကိးလၢ greedy တၢ်လီၤမုၢ်လီၤဖးန့ၣ်, အဝဲန့ၣ် အဝဲဒၣ် greedy အဝဲမ့ၢ်နီၤ greedy, အဝဲဟ့ၣ်ဝဲဒၣ်ဒိယဲသိးလၢပူၤကွံာ်နၤလၢကီၢ်အမဲရကၤန့ၣ် ပှၤအမဲရကၤဖိကဒဲကဒဲဒုးကျီသးလၢ ကုအဖီခိၣ်အဝဲန့ၣ် ခီမီပှၤသ့ၣ်တဖၣ်အံၤ ပၢတၢ်ပြးန့ၢ်လၢာ်လံမ့ၢ်ဧါ, အဝဲတဖၣ်န့ၣ် အဲၣ်ဒိးမၢအီၣ်ကုလီၤ အဲၣ်ဒိးမၢအီၣ်ခီလီၤ ဒ်သိးန့ၢ်စ့ကအါထီၣ်အဂီၢ် ဒ်သိးကျိၣ်စ့မုၢ်ကျိၤဝဲၤသုတဘၣ်ဒိအဂီၢ်န့ၣ် အဝဲန့ၣ် greedy ခီမီလၢတၢ်ဒ်န့ၣ်အဃိဒီး ကီၢ်အမဲရကၤန့ၣ် ပှၤအမဲရကၤဖိသ့ၣ်တဖၣ်န့ၣ် ကဒဲကဒဲန့ၣ် လီၤဖးလီၤန့ၣ် ဒုးကျီသး, ဒုးကျီသးပှၢ် သံဖးအါညါယံၤနီၤ, အဝဲန့ၣ်ကိးလၢကိးလၢ greedy လၢတၢ်သူၣ်လီသးကွံ လၢတၢ်စိတၢ်ကမီၤမ့ၢ်ဂ့ၤ လၢကျိၣ်လၢစ့ဘၣ်ဝဲန့ၣ် အဝဲန့ၣ် greedy, အဃိန့ၣ် တၢ်လီၤမုၢ်လီၤဖးန့ၣ် အိၣ်ဝဲဒၣ်ခံကလုာ်လီၤ. အိၣ်ဝဲဒၣ်လၢတၢ်လီၤမုၢ်လီၤ အိၣ်ဝဲဒၣ်လၢ survival အဂီၢ်ဒီး greedy ဖီခိၣ်လီၤ. မ့မ့ၢ်ယဲသိးလၢ ပတဲဒၣ်တၢ်လီၤမုၢ်လီၤဖးလၢ မ့မ့ၢ်ယဲသိးလၢ ဒီမါဝၤတၢ်လီၤမုၢ်လီၤဖး, ဒီမါဝၤတၢ်လီၤမုၢ်လီၤဖးန့ၣ် အါတက့ၢ်လၢ greedy ဖီခိၣ်လီၤ. တမ့ၢ်ဝဲဒၣ်လၢ survival ဖီခိၣ်ဘၣ်. ခီမီန့ၣ် အဝၤဒီးတနီၤဘၣ်သးကဲဒိၣ်ယဲ အမါဒီးဘၣ်သးကဲဒိၣ် အဝၤတစိာ် မါတစိာ် တစိာ်နီတဂၤဘၣ်. ခီမီန့ၣ် အဝဲန့ၣ် အါတက့ၢ်န့ၣ် အဝဲကဲထီၣ်ဝဲလၢတၢ်မိၣ်န့ၢ်သးလီ greedy ဖီခိၣ်ဝဲ အဲၣ်ဒိးဒိၣ်စိ ယအဲၣ်ဒိးပၢတၢ် အဝဲန့ၣ် ခီမီလၢ တမ့ၢ်လၢ survival ဖီခိၣ်ဘၣ်ဝဲန့ၣ် ခီမီန့ၣ် တူၢ်လိာ်သးတန့ၢ်အလီၤ နၤဒ်ယၤဒ်လီၤ အဝဲန့ၣ် တမ့ၢ် survival ဖီခိၣ်ဘၣ်မး. နာ်က့တနီၤနီၤဒုး ပှၤဒီမါဝၤလီၤဖးဒုးလၢ survival ဖီခိၣ်ဒုး ဘၣ်သ့ၣ်သ့ၣ်ဒုးကအိၣ်တနီၤနီၤဒုး ပတဲတဘၣ်ဘၣ် တယၤသိးလၢ case တနီၤယၤသိးလၢ ပှၤတနီၤလၢဒီး အန့ၢ်ဖိန့ၢ်မါ န့ၢ်ဖိန့ၢ်ဝၤဒီး မၤနၢၤအီၣ်ဃီၣ်အဖိဝၤဒီး အဖိဝၤဖိမါမၤတပ့ၢ်လၢၤဘၣ်. မၤတပ့ၢ်လၢၤအဃိဒီး ဘၣ်အိၣ်လီၤဖးက့ၤလၢ survival ဖီခိၣ်န့ၣ် ဘၣ်သ့ၣ်ကသ့ ကအိၣ်တနီၤမး နာ်က့ အါတက့ၢ်လၢ greedy ဖီခိၣ်လီၤမး. အဝဲန့ၣ် အါတက့ၢ်လၢ greedy ဖီခိၣ်န့ၣ် တၢ်လီၤမုၢ်လီၤဖးဝဲန့ၣ် တၢ်ကတိၤဝဲ ကီၤလၤဝါတၢ်ကတိၤခံဖျၢၣ်လၢ အဝဲအဲၣ်ဒိးဟ့ၣ်ခီဟ့ၣ်နီၤန့ၣ် အဝဲန့ၣ်တခါ ကိးလၢ survival ဒီး greedy လီၤ. အဃိန့ၣ် မ့မ့ၢ်လၢတၢ်လီၤမုၢ်လီၤဖးလၢ survival န့ၣ် လၢအမူကသ့အဂီၢ်လီၤမုၢ်လီၤဖးန့ၣ် နမၤဖှိၣ်ကညီလီၤ. နမၤဖိဘၣ်န့ၣ် တမ့ၢ်တၢ်ဂ့ၢ်ကီနီတမံၤဘၣ်ဝဲန့ၣ်. မ့မ့ၢ်လၢ greedy တၢ်ဂ့ၢ်န့ၣ် နမၤဖိဘၣ်ကီမး လၢလီၤကဘၣ်လီၤလိာ်သးန့ၣ် ပၢတမ့ၢ်တၢ်ဂ့ၤဘၣ် ဒိၣ်ဖိ အဝဲန့ၣ် အဝဲန့ၣ် တမ့ၢ်တၢ်လၢအညီကၣ်က့ၤဘၣ်လၢ နမ့မ့ၢ်တၢ်မံၤမံၤန့ၣ် လၢနကထီၣ်ဘုးအီၤ လၢနကပာ်ဖှိၣ်အီၤ တမ့ၢ်တၢ်ညီလၢ မ့မ့ၢ်လၢ greedy ဖီခိၣ်တၢ်လီၤမုၢ်လီၤပာ်လၢ တၢ်လီၤပာ်ဖီခိၣ် တဲလၢတၢ်လီၤပာ် greedy ပှၤကညီကိးလၢလီၤပာ် လီၤပာ်မးနီၤ. အဝဲန့ၣ် မ့မ့ၢ်လၢ survival န့ၣ် လၢမူကသ့အဂီၢ်မး အဃိန့ၣ် ပှၤကညီတၢ်လီၤမုၢ်လီၤပာ်န့ၣ် ယထံၣ်ခဲခဲအံၤမ့ၢ်ဒၣ်လၢ survival ဖီခိၣ်လီၤ. အဝဲန့ၣ် တမ့ၢ်လၢ တၢ်လီၤပာ်ဖီခိၣ်ဒံးဘၣ်မးနီၤ. အဝဲန့ၣ် ထံၣ်တခီတၢ်ကတိၤ ဆူညါတဖျၢၣ်ခီဒုန့ၣ် တၢ်ကတိၤဆူညါတဖျၢၣ်ဒီးဖျၢၣ်န့ၣ် ယကဟဲဒီး ဆူညါတဖျၢၣ်ခီဒုန့ၣ် အဝဲဘၣ်ဃးဒီးဝဲဒီး ကလီၤဝါတၢ်ကတိၤတကိးဝဲဒၣ်လၢ build your power under your enemy နကဘၣ်သူၣ်ထီၣ်ဝဲဒီးနကံနကၠီနစုၣ်နပျၢ်န့ၣ် လၢနဒုၣ်နဒါဖီလာ်. အဃိန့ၣ် ဝဲပှၤကညီတၢ်အိၣ်သးခဲခဲန့ၣ် ပမ့ၢ်ကွၢ်လၢ အခဲခဲန့ၣ် တၢ်အိၣ်သးပှၤကညီတၢ်အိၣ်သးခဲခဲန့ၣ် နကဒုးတၢ်လၢ federal ဂ့ၤ နကဒုးတၢ်လၢ democracy ဂ့ၤ နကဒုးလၢ independent ဂ့ၤ နကဒုးတခါခါဂ့ၤန့ၣ် ယဆိကမိၣ်ပှၤကညီတၢ်အိၣ်သးဒီး ပှၤလၢပှၤကညီတၢ်အိၣ်သးဖီခိၣ်န့ၣ် တၢ်ကတိၤလၢအကြၢးဘၣ်န့ၣ် မ့ၢ်ဒၣ် build your power under your enemy လီၤ. ခဲန့ၣ် အမၤကန့ၢ်တၢ်တခါန့ၣ် မ့ၢ်တၢ်လၢအဂၤဒ်မၤတန့ၢ်နီတလိၣ်ဘၣ်. အဃိန့ၣ်ဒီး ပပှၤကညီဖိအံၤန့ၣ် မ့မ့ၢ်လၢ federal တၢ်ဂ့ၢ်ဒုး ယတဲတဘၣ်ဘၣ် မ့ၢ်အလဲၤကတုၤစံးယံာ်စံးမီၢ်ဒီး ယတဲတသ့ဘၣ်. မ့ၢ်ဝဲဒၣ်လၢ federal တၢ်ဂ့ၢ်အံၤန့ၣ် တၢ်ဂ့ၢ်ကီတခါလၢနဘၣ် negotiate ဝဲဒၣ်ဒီးပယီၤ နဘၣ်တဲသကိးဒီးပယီၤ, ပယီၤမ့ၢ်တတဲသကိးဒၣ်ဒီးနမ့ၢ်တဲသကိး နာ်က့န့ၣ် နတၢ်ထံၣ်မ့ၢ်လီၤပလီၢ်ဝဲအီၤန့ၣ်န့ၣ် အကကဲတၢ်ဂ့ၢ်ကီဒံး ခီမီန့ၣ် နာ်က့ခီဒုန့ၣ် နဘ့ဝဲ နသူၣ်ထီၣ်ဝဲ နတၢ်စိတၢ်ကမီၤ နဂံၢ်နဘါ နစုၣ်နပျၢ်မ့ၢ်ထီၣ်ဘး မ့ၢ်ကံၢ်စီမ့ၢ်လၢပှဲၤဒီး ဘၣ်သ့ၣ်နမ့ၢ်တဲသကိးတၢ်ဒီး အဝဲတဲသကိးနၤဒီး အဝဲကဒိတစဲး ကမုာ်တစဲး မ့ၢ်ဘျီဒီး နမ့ၢ်တဲဒၣ်ဘၣ်သ့ၣ်ကနၣ်ဝဲအါတစဲးမး အဝဲန့ၣ်န့ၣ်တခါမးနီၤ. အဃိန့ၣ် ဝဲပှၤကညီတၢ်န့ၣ် တၢတပတီၢ်န့ၣ် ပှၤကညီတၢ်ပၢၢ်ဆၢတၢ်အိၣ်သးန့ၣ် ပကဘၣ်လဲၤဝဲဒၣ်လၢ build your power under your enemy န့ၣ် ပကဘၣ်လဲၤ ပကဘၣ်မၤအီၤလီၤ. နာ်က့န့ၣ် ပမၤဝဲဒၣ်လၢ build your power under your enemy န့ၣ် မၤမ့ၢ်န့ၢ်လံ မ့ၢ်ထီၣ်ဘးလံလီၤန့ၣ် ဝဲဆူညါတပတီၢ်န့ၣ် ကီၤလၤဝါသူဝဲတၢ်ကတိၤလၢ build your power over your enemy ဖဲညါဒုးမ့ၢ်ပဂံၢ်ပဘါထီၣ်ဘးလံဘျီဒုး ပတအိၣ်ဒီးလၢအဲၣ်ဒိးလၢအဖီလာ်လီၤ ဖဲညါန့ၣ် ပကအဲၣ်ဒိးအိၣ်က့ၤလၢအဖီခိၣ် မ့တမ့ၢ်ဘၣ်ဒီး ပအဲၣ်ဒိးအိၣ်လၢထဲသိး နာ်က့တၢ်တီၢ်န့ၣ် ကဘၣ်မ့ၢ်လၢ over လီၤ ကဘၣ်မ့ၢ်လၢ over လီၤ တဘၣ်မ့ၢ်လၢအဖီလာ်လီၤ ကဘၣ်လၢ over လီၤ. အဝဲန့ၣ် အဝဲန့ၣ် နမၤဝဲဒၣ်တၢ် နီၣ်ဂံၢ်တၢနမၤမ့ၢ်န့ၢ် နီၣ်ဂံၢ်ခံနမၤန့ၢ်လီၤန့ၣ် နီၣ်ဂံၢ် 3 န့ၣ် take over ဝဲန့ၣ် ဘၣ်ဃးလၢတၢ်စိတၢ်ကမီၤန့ၣ် အဝဲန့ၣ် နဟံးဒါန့ၢ်မးဝဲန့ၣ် အဝဲန့ၣ် နာ်က့ဟီဒုဒီး တၢ်မၤန့ၣ် နကမၤဝဲနီၣ်ဂံၢ်တၢန့ၣ် ကတုၤလၢနီၣ်ဂံၢ်သၢအဂီၢ်န့ၣ် အတုၤတၢ်လၢအနံၣ်ဆံ အနံၣ်လၢအဆံတဖၣ်ဆံမးနီၤ ဒီးနမၤမ့ၢ်တသ့မ့ၢ်တဘၣ်ဘၣ် နမ့ၢ်လဲၤလၢတလံၣ်တပျၢ်န့ၣ် တံာ်တာ်ဖးယံာ်ကံလီၤမး အဝဲန့ၣ် အဝဲန့ၣ်မ့ၢ်ဒၣ်ပှၤကညီလၢ ပှၤကညီတၢ်ပၢၢ်ဆၢတၢ်အိၣ်သးန့ၣ် ကဘၣ်မၤဝဲကျဲဝဲ အဝဲကျဲဝဲန့ၣ် မ့ၢ်မၤတကမၣ်ဘၣ် ကျဲဝဲန့ၣ်မၤတကမၣ်ဘၣ် ဒီးနမ့ၢ်မၤကျဲဒ်တကလုာ်န့ၣ် ပယီၤသ့ၣ်ညါလၢပယီၤမၤတသ့နီတလိၣ်ဘၣ် တၢ်ဂ့ၢ်ကီန့ၣ်တခါ တၢ်လၢပယီၤန့ၣ် နကမၤတခါခါ နကဘၣ်မၤတၢ်တခါလၢအသ့ၣ်ညါဝဲအမၤဝဲတဘၣ်ဘၣ် သ့ၣ်ညါဝဲအတြီဝဲတန့ၢ်ဘၣ် အဝဲန့ၣ်ကဘၣ်မၤပယီၤဒ်န့ၣ် မ့မ့ၢ်လၢနကကွၢ်ဆၢၣ်မဲာ်အီၤလၢတ့တ့လဲလဲလီၤဒု နတိပယီၤတန့ၢ်ဘၣ် ပယီၤဒုန့ၣ် အဝဲ အိၣ်ဒီးပတဲလဲၣ် ပယီၤဒုန့ၣ် တၢ်ပာ်ပနီၣ်ဒီးလၢ ပဒိၣ်ပပှၢ်ပယီၤသုးမး ပတဲမးလၢပယီၤသုး ဘၣ်ပာ်ပနီၣ်လီၤတံၢ်လီၤဆဲးဒီး အိၣ်ဒီးထံဂၤကီၢ်ဂၤ တၢ်ဆဲးကျိး diplomat လၢလၢပှဲၤပှဲၤန့ၣ် နလဲၤတိအီၤကျီကျါန့ၣ် တညီဘၣ် နာ်က့ဒုဒီး အဝဲန့ၣ် တၢ်လၢ build your power under your enemy န့ၣ် အကဲဘျုးဝဲဒၣ်လၢ နမ့ၢ်အဲၣ်ဒိးလဲၤလၢထံသဘျ့ကီၢ်သဘျ့ဂ့ၤ, နမ့ၢ်အဲၣ်ဒိးလဲၤလၢ federal ဂ့ၤ, နမ့ၢ်အဲၣ်ဒိးလဲၤဝဲဒၣ်လၢ autonomy ဂ့ၤန့ၣ် build your power under your enemy န့ၣ် အတကမၣ်နီတဖျၢၣ် အတကမၣ်ဘၣ်. အဝဲဘၣ်ဃးလၢ strategy တခါအံၤ နမၤအီၤန့ၣ် မ့ၢ်န့ၢ်န့ၣ် မ့ၢ်ကဲထီၣ်လိၣ်ထီၣ်န့ၣ် ဝဲန့ၣ် okay လီၤ good လီၤ ကလီၤတဲဝဲဒၣ်. အဝဲန့ၣ် ခါဆူညါန့ၣ် ပှၤကညီန့ၣ် တဲလဲၣ် ဖျါကပီၤလီၤမး ပှၤကညီတၢ်ပၢၢ်ဆၢဖျါကပီၤ နမၤမ့ၢ်တန့ၢ်ဘၣ်ဒီး နတချုးယ့ၢ်လီၤမး. အဝဲန့ၣ် ဘၣ်ဃးလၢ build your power under enemy န့ၣ် ယကအဲၣ်ဒိးပျးဝဲတခါ ယအဲၣ်ဒိးပျးဝဲတၢ်ဂီၤတခါ အဝဲတၢ်မၤသးလၢပကထံၣ်ဘၣ်ဝဲန့ၣ် ပထံၣ်ဝဲဒၣ်သုးခိၣ်ဆံၣ်သူးအဂီၢ် ဒီးလၢဖီလာ်န့ၣ်အိၣ်ဒီးပယီၤသုးခိၣ်အဂီၢ် ဒီးဖဲန့ၣ်အိၣ်ဒီးပယီၤ အဝဲဒၣ်ပယီၤအဝဲဒၣ် ကီၢ်စဲၣ် ပတဲမးလၢပှၤကညီကီၢ်စဲၣ်ခိၣ်လၢ အကဲဝဲဒၣ်ပယီၤ မၤတၢ်လၢပယီၤသုးအကျါသ့ၣ်တဖၣ်မးနီၤ. အဝဲန့ၣ် လၢသုးခိၣ်ဆံၣ်သူးအမၤတၢ်မၤသ့ၣ်တဖၣ်အံၤန့ၣ် အဝဲန့ၣ် ယဲန့ၣ်ယတတဲတဆါသုးခိၣ်ဆံၣ်သူးဘၣ်. အဝဲန့ၣ်သုးခိၣ်ဆံၣ်သူးမၤတၢ်မၤန့ၣ် အဝဲကဲဝဲဒၣ် build your power under your enemy လိၤလိၤလီၤ. အဝဲမၤတၢ်မၤဝဲ နာ်က့ဒီးပကခိးကွၢ်က့ၤ အမ့ၢ်ကမၣ်လီၤဒုဒီး ဘျးယ့ၢ်လီၤ. တၢ်လၢ ဘၣ်ဘၣ်ဆိကမိၣ်တၢ်ဒုးန့ၣ် နမ့ၢ်ဒုးလၢမဲာ်တကိးမဲာ် နတသူၣ်ထီၣ်န power နသူၣ်ထီၣ်တၢ်စိတၢ်ကမီၤလၢနဒုၣ်နဒါဖီလာ်ဘၣ်. နကခီၣ်ဆၢအီၤဒူဒူလီၤ. ခီမီန့ၣ် ထံၣ်တဂၤခးတဂၤ ထံၣ်ခံဂၤခးခံဂၤ ခးဆံးခးဆံးန့ၣ် အဝဲနာ်က့န့ၣ် ကဲတၢ်လီၤပျံၤလီၤဖုးယဲၢ်လီၤမ့ၢ်ဧါ, ကဲတၢ်လီၤပျံၤလီၤဖုးတၢ်သံတၢ်ပှၢ်နၤဝဲယဲၢ်, နာ်က့န့ၣ် နသူၣ်ထီၣ်ဝဲဒၣ် န build န power လၢ နသူၣ်ထီၣ်ဝဲနတၢ်စိတၢ်ကမီၤလၢဒုၣ်ဒါဖဲဒၣ် ကဲတၢ်လီၤပျံၤလီၤဖုးယဲၢ်လီၤ. ပယီၤဟီဒုဒီး နဘၣ်အိၣ်မူလၢဒီပဒီပသးမ့ၢ်ဧါ, ပယီၤဒုဒီး ကဘုၣ်သံနၤဆံးယံာ်လဲၣ် မ့ၢ်ကကူၣ်သံနၤဆံးယံာ်လဲၣ် မ့ၢ်တသ့ၣ်ညါယဲၢ်ဘၣ်. အဝဲဟီဒုန့ၣ် အကဲတၢ်လီၤပျံၤတခါယဲၢ်လီၤ. ဒီးတၢ်မၤခံခါလၢာ်န့ၣ် ပတဲလဲၣ် ဘၣ်ဃးလၢ build your power ဒီးယမံၤန့ၣ် မ့ၢ်တၢ်တခါလၢအလီၤပျံၤလီၤဖုးလီၤ. နကဘၣ်လဲၤတဲသကိးလၢနဒုၣ်နဒါ, နကဘၣ်အိၣ်အီၣ်လၢနဒုၣ်နဒါကျါန့ၣ် နကဘၣ်ဖံးသကိးမၤလၢဒုၣ်နဒါန့ၣ် အဝဲန့ၣ် နဘၣ်ပလီၢ်သးထီဘိအံၤလီၤ. မ့ၢ်တပျၢ်ဒီး နတၢ်န့ၣ်လွဲၢ်ယဲၢ်လီၤ မ့ၢ်ဧါနီၤ. အဝဲန့ၣ်တခါ နဟီဒုန့ၣ် တၢ်မၤဒ်တကလုာ်ဟီဒုန့ၣ် ဘၣ်ဃးလၢထံဖိကီၢ်ဖိကမျၢၢ်ဟီဒုန့ၣ် ကအိၣ်ဘၣ်အိၣ်ညီတစဲး, ကအိၣ်ဘၣ်ညီစ့ၢ်န့ၣ် တဘၣ်စံၣ်ဘၣ်ဟးဘၣ်မး ကိညါယဲၢ်. မ့မ့ၢ်လၢနမ့ၢ်ခီၣ်ဆၢအီၤလၢ မဲာ်တကိးမဲာ်လၢကျိတကိးကျိယဲၢ်န့ၣ် တကလုာ်ဟီဒုန့ၣ် အဝဲလၢတၢ်အီၣ်တၢ်အီန့ၣ် ပှၤတလိၣ်ဘၣ်ဘၣ်, တလိၣ်ပျံၤဘၣ်လၢပှၤကဘုၣ် လၢနကဘၣ်လဲၤလၢနဒုၣ်ဒါကျါန့ၣ် တၢ်ဂ့ၢ်ကီတဝဲန့ၣ်ဂီၢ်ဒီး နဒုၣ်ဒါဂံၢ်မ့ၢ်ဆူၣ်န့ၢ်နၤဟီဒုဒီး အဝဲမၤနၤ တၢ်ဂ့ၢ်ကီအိၣ်မး အဝဲမၤနၤလၢ တဘျီဟဲမၤနၤမ့ၢ်တသ့အီၤဒီး အဝဲမၤလၢ ဘၣ်ဒိဆါလၢကမျၢၢ်သ့ၣ်တဖၣ်မးနီၤ. အဝဲန့ၣ်မ့ၢ်တၢ်တခါလၢ ယအဲၣ်ဒိးဟ့ၣ်ခီဟ့ၣ်နီၤလၢကိးလီၤဝါတၢ်ကတိၤသ့ၣ်တဖၣ် ဒီးပထံၣ်ဘၣ်ဝဲလၢ ကၢ်သိးသုးခိၣ်ဆံၣ်သူးသ့ၣ်မၤဝဲဒၣ်အံၤန့ၣ် build your power under your enemy ဝဲန့ၣ် အတစိဘၣ်. အဝဲန့ၣ် တၢ်ဝဲတမ့ၢ်ပယီၤတသ့ၣ်ညါဘၣ်, ပယီၤသ့ၣ်ညါလံတက့ၢ်လီၤ ယတဲသု ပယီၤမၤတဘၣ်ဘၣ်, ပယီၤတြီတသ့ဘၣ် အဝဲန့ၣ်. တၢ်တခါလၢပယီၤန့ၣ် နကဘၣ်မၤယဲလီၤ. နကဘၣ်မၤတၢ်တခါလၢအသ့ၣ်ညါဝဲ ဘၣ်ဆၣ်သနာ်က့ အမၤဝဲတသ့ဘၣ်, အတြီဝဲတန့ၢ်ဘၣ်, အတဲဝဲတသ့ဘၣ်န့ၣ် နကဘၣ်မၤလီၤပယီၤန့ၣ်. မ့မ့ၢ်လၢနကလံၣ်အီၤလီအီၤ နကဘျံးကဘျၣ် နလီၤဆိကမိၣ်တဘၣ်တၢ်ဘၣ်န့ၣ် နလဲၤဆိကမိၣ်တဂ့ၤဝဲန့ၣ် ပယီၤန့ၣ် အဝဲ နလံၣ်အီၤန့ၣ် ပယီၤန့ၣ် ဘၣ်မၤလၢတၢ်ယိၤတၢ်တီလီၤ. တၢ်ယိၤတၢ်တီန့ၣ် အဝဲမၤတသ့ဘၣ်ဒီး ပထံၣ်ဘၣ်တၢ်ဂီၤတၢ်ဖှီၣ်ဝဲတဖၣ်အံၤ အဝဲန့ၣ် အဝဲန့ၣ်ဒီး နကန့ၣ် တၢ်မၤဒ်တကလုာ်န့ၣ် တၢ်လၢ build your power under your enemy န့ၣ် တၢ်မၤဒ်တကလုာ်န့ၣ် နီၢ်ကီၢ်န့ၣ် ကဘၣ်အိၣ်ဒီးအ time frame လီၤတံၢ်လီၤဆဲး. နကမၤပှဲၤနံၣ်လဲၣ် နံၣ် 10 ဧါ နံၣ် 20 ဧါ ကဘၣ်အိၣ်ဒီး time frame. မ့ၢ်တအိၣ်ဒီး time frame ဘၣ်န့ၣ် တၢ်မၤဒ်တကလုာ်န့ၣ် ပှၤတီခိၣ်ရိၣ်မဲမ့ၢ်သံန့ၣ် ပှၤလၢထီၣ်ဖီလာ်သ့ၣ်တဖၣ်န့ၣ် မ့ၢ်တမၤဝဲမ့ၢ်တဘၣ်ဘၣ်မ့ၢ်န့ၣ် အဝဲန့ၣ်ကဲထီၣ်တၢ်ဟးဂူာ်ဟးဂီၤယ့ၣ်လီၤ. ဒီးကဲထီၣ်ဝဲတၢ်ဟးဂူာ်ဟးဂီၤ ကဲထီၣ်ဝဲတၢ်လီၤပှံၤလီၤပှီၤ ဒီးကဲထီၣ်ဝဲတၢ်ကီတၢ်ခဲ သ့ယ့ၣ်လီၤ. မ့ၢ်ဘျီန့ၣ် တၢ်တီၢ်လၢနတီၢ်နာ်က့န့ၣ် အတကဲထီၣ်လိၣ်ထီၣ်ဘၣ်မး အဝဲန့ၣ် failure န့ၣ်ယ့ၣ်လီၤ. အဝဲအတကဲဘၣ် အဝဲက့ၤမၤအဃိန့ၣ်ဒီး ခဲခဲအသိးလၢ BGF သ့ၣ်မၤဝဲခဲခဲန့ၣ် ပကိးလၢ KNA မးနီၤ. မၤခဲခဲန့ၣ် ပထံၣ်လၢသုးခိၣ်သုးနၢ်န့ၣ် အိၣ်တဘျုးဂၤညါ, သုးခိၣ်လၢအမံၤဒိၣ် သုးခိၣ်တ့ဝ့မ့ၢ် သုးခိၣ်ဆံၣ်သူးမ့ၢ်ဂ့ၤဒီး အိၣ်ဒီဒူၣ်ညါ, ဒီးပှၤသ့ၣ်တဖၣ်အံၤ မ့ၢ်ဒၣ်ပှၤတဒူၣ်လၢအဆၢထၢၣ်မၤဝဲလီၤ. နပှၤတဒူၣ်အံၤန့ၣ် အစိၤမ့ၢ်လဲၤပူၤကွံာ်န့ၣ် ပှၤမ့ၢ်ဟဲထီၣ်က့ၤလၢခံတဒူၣ်ဒီး မၤဝဲမ့ၢ်တသ့ဘၣ်န့ၣ် အဝဲန့ၣ် ဘၣ်ဃးလၢ build your power under enemy န့ၣ် အဝဲန့ၣ် အတ success လၢၤဘၣ် အတလၢထီၣ်ပှဲၤထီၣ်ဘၣ် လီၤပှီၤသ့မး အဝဲန့ၣ်. မ့မ့ၢ်လၢနမ့ၢ်မၤလၢ directly ဟီဒုန့ၣ် နမ့ၢ်တမၤဝဲဒၣ်လၢ build your power under enemy ဘၣ်ဟီဒုန့ၣ် အဃိန့ၣ် ယဟ့ၣ်တၢ်ဒိယိယိဖိလၢ ဟ့ၣ်တၢ်ဒိယိဖိလၢပှၤကညီတၢ်ဒုးတၢ်ယၤခဲခဲ ပကတဲလၢတၢ်ဒုးတပၤဟီန့ၣ် ယထံၣ်လၢတစိဘၣ်အဖးဂ့ၤ, ဒီးစံးဘျုးစံးဖှိၣ်ပှၤသုးဖိကွၢ်ဒဲးလီၤ. ပမ့ၢ်ကွၢ်သိးလၢကီၢ်ရ့ၣ်ဖးအါန့ၣ် အဝဲမၤဝဲဒၣ်လၢ အသူဝဲ technique ဝဲ, နာ်က့ပမ့ၢ်ကွၢ်သိးလၢသုးက့ယဲၢ်န့ၣ်ပၤန့ၣ် အတသူဝဲတၢ် technique တခါဘၣ်, သူဝဲဒၣ်လၢ direct confront ကလီၤဝဲဒၣ် direct confront န့ၣ် တမ့ၢ်လၢနသူၣ်ထီၣ်ဝဲဒၣ် န power under your enemy ဝဲန့ၣ် direct confront မၤဝဲဒၣ်. တၢ်လၢ direct confront ဟီဒုန့ၣ် ကဲဘျုးကဲဖှိၣ်အိၣ်ယံၤ direct confront န့ၣ် ခီမီတၢ်ဒုးတၢ်ယၤန့ၣ် နဒုးတန့ၢ်ဘၣ် နဟဲက့ၤအိၣ်ဃဲၤနာ်က့န့ၣ် ကမျၢၢ်ဘၣ်ဒိဆါ, ဒီး direct confront ဟီဒုန့ၣ် နဂံၢ်ဘါမ့ၢ်စၢ်အီၤန့ၣ် နဘၣ်ဒိဆါ, ဘျီတကီၢ် တၢ်လၢ direct confront န့ၣ် တၢ်လဲၤထီၣ်လဲၤထီအိၣ်ဆှး, ဘျီန့ၣ် ထံဖိကီၢ်ဖိန့ၣ် ထံဖိကီၢ်ဖိဟးထီၣ်အါ, ဝဲန့ၣ်မ့ၢ်ဒီး ဘၣ်ဆၣ်သနာ်က့ဟီဒုဒီးန့ၣ် နသူၣ်ထီၣ်ဝဲနခိၣ်နနၢ်ဟီဒုန့ၣ် မ့ၢ်န့ၢ်အီၤကယီကယီ မ့ၢ်န့ၢ်အီၤဒီး ပှၤမ့ၢ်သံနၤန့ၣ် အဝဲလဲၤသးတဆီဝဲတဆီတသ့မး, မ့မ့ၢ်လၢအဝဲဒၣ် မ့မ့ၢ်လၢအဝဲဒၣ် build your power under your enemy ဟီဒုန့ၣ် အဝဲန့ၣ်ဟီဒုန့ၣ် အဝဲန့ၣ်တမ့ၢ်လၢ direct confront ဘၣ်, အဝဲန့ၣ် နအိၣ်ဝဲလၢနဒုၣ်ဒါကျါန့ၣ် နသူၣ်ထီၣ်ဝဲနဂံၢ်ဘါ, ဒီးတၢ်ဒ်တကလုာ်ဟီဒုန့ၣ် အလီၤပျံၤလီၤဖုးယ့ၣ်လီၤ. ခံခါလၢာ်န့ၣ် လီၤပျံၤလီၤဖုးလီၤ, တမ့ၢ်လီၤပျံၤလီၤဖုးနီတခါဘၣ်, လီၤပျံၤလီၤဖုးခံခါလၢာ်လီၤ. ဒီး direct confront မ့မ့ၢ်လၢ build your power under enemy ဟီဒုန့ၣ် မၤသးဒ်သိးလၢယတဲသု အဝဲဒၣ်သုမ့ၢ်ကွၢ်ဝဲဒၣ်တၢ်ဂီၤမူလၢ YouTube အိၣ်တခါ ပှၤလဲၤညၣ်လၢ Amazon အိၣ်ဝဲဒၣ်လၢ Brazil န့ၣ် ပှၤလဲၤဖီၣ်ဝဲဒၣ်ညၣ် ရှုၣ်ဖးဒိၣ်တခါ, ညၣ်ရှုၣ်ဖးဒိၣ်ခါန့ၣ် အအီၣ် အအံၣ်ဒၣ်မး, ညၣ်ရှုၣ်ဖးဒိၣ်ခါန့ၣ် အအံၣ်ဒၣ်န့ၣ်, အဃိန့ၣ် ပှၤဖီၣ်ညၣ်ရှုၣ်န့ၣ်ကန့ၢ်ဂီၢ်န့ၣ် ပှၤမၤဝဲဒ်လဲၣ်န့ၣ် ပှၤမၤဒီးစုဖျီၣ်ဖးထီ, မၤဒီးစုဖျီၣ်ဖးထီ ဖျီၣ်စုတခီပာ်လီၤန့ၣ်, ပှၤညၣ်ရှုၣ်န့ၣ် အိၣ်လၢလၢၢ်ပူၤန့ၣ် ပှၤဂီၢ်လီၤစုဒီခီလီၤ. ပှၤဂီၢ်လီၤစုဒီခီလီၤန့ၣ် ညၣ်ရှုၣ်န့ၣ် ပှၤဂီၢ်လီၤစုဒီခီလီၤန့ၣ် ညၣ်ရှုၣ်န့ၣ် ပှၤဂီၢ်လီၤပှၤစုဒီခီလီၤန့ၣ် အဝဲအ့ၣ်ပှၤစုလီၤ. အ့ၣ်ပှၤစုလီၤ ပှၤစုဖျီၣ် ပှၤစုဂီၢ်န့ၣ် ပှၤမၤဒီးစုဖျီၣ်ဒီးစုဖျီၣ်ဒ်သိးထးလီၤ. အ့ၣ်ဝဲန့ၣ်တနုာ်ဘၣ်န့ၣ် တုၤလၢအ့ၣ်ပှၤစုလီၤ ပှၤဂီၢ်လီၤစုလီၤ ပှၤဘုးဒီးခါသံလီၤ. ပှၤဘုးဒီးခါသံလီၤ ပှၤထုးထီၣ်ဒီးဘိအယဲန့ၣ် အဝဲတၢ်လၢ build your power under your enemy န့ၣ် အကၢ်န့ၣ်မး ယတဲတၢ်သ့ နာ်က့အီၤဒုဒီး နစုဖျီၣ်မ့ၢ်တကျၢၤဘၣ် တမ့ၢ်လၢတလံၤတပျၢ်ဒု နစုဒၣ်က့ၤမ့ၢ်တတဲာ်ဘၣ်နာ်က့ အတဘှံးလၢာ်ယလီၤ ညၣ်ဆံၣ်က့ဒၣ်န့ၣ် လၢဘှံးလၢာ်ယလီၤ အဝဲန့ၣ် အကဲ very risky လီၤ အကဲဝဲတၢ်လၢလီၤဘျံးလီၤဖုးတခါအံၤလီၤ ဘၣ်ဆၣ်သနာ်က့ဒီး မ့ၢ်စ့ၢ်ကီးဒၣ်လၢနမ့ၢ်အိၣ်ဒီးတၢ်ကတဲာ်ကတီၤလီၤတံၢ်လီၤဆဲးန့ၣ် အတကဲတၢ်လီၤဘျံးလီၤဖုးဘၣ်မး အကဲဝဲဒၣ်တၢ်တခါလၢ အ့စ့စ့လီၤမ့ၢ် အဃိန့ၣ် ပှၤလဲၤဖီၣ်ညၣ်ဆံၣ်ဝဲန့ၣ်ဒီး အစုဖျီၣ်န့ၣ်မၤဝဲဒီးထးကနးလီၤ စုဖျီၣ်န့ၣ်အိၣ်ဒီးထးကနးလီၤ စုဖျီၣ်န့ၣ်အိၣ်ဒီးထးဒီးဖျီၣ်ဝဲကၢ်ကနး ညၣ်ဆံၣ်အ့ၣ်နာ်က့တဘၣ်တၢ်နီတမံၤဘၣ် ညၣ်ဆံၣ်ပှဲၤန့ၣ် အဃိန့ၣ် အဝဲဂီၢ်လီၤတဘျီဃီလၢညၣ်ဆံၣ်ကိာ်ပူၤန့ၣ် ညၣ်ဆံၣ်ကျးတဘျီဃီန့ၣ် အဝဲဖီၣ်ထီၣ်ဝဲညၣ်ဆံၣ်ခါသံၣ်န့ၣ် ညၣ်ဆံၣ်ဂုၤလီၢ်ခံတန့ၢ်န့ၣ် တၢ်လၢညၣ်န့ၣ် တုၤလၢနမ့ၢ်ထုးခါသံၣ်မ့ၢ်န့ၢ်လီၤန့ၣ် အဝဲအ့ၣ်တၢ်တန့ၢ်လၢၤဘၣ် အဝဲအါထီၣ်က့ၤအကိာ်ပူၤယါန့ၣ်လီၤ အဃိန့ၣ်ဒီးအဝဲန့ၣ် တုၤလၢအဝဲတၢ်ကျးစုလီၤဘၣ်န့ၣ် ပှၤဂီၢ်လီၤအစုလီၤ ပှၤဘူးလီၤလၢခါသံၣ်လီၤ ပှၤပာ်လီၤခါသံၣ်လီၤန့ၣ် ညၣ်န့ၣ် တုၤလၢပှၤထုးထီၣ်ခါသံၣ်လီၤန့ၣ် အဝဲဒၣ်ထံန့ၣ်နုာ်လီၤလၢ ထံန့ၣ်နုာ်လီၤလၢအဝဲခါသံၣ်ပူၤလီၤန့ၣ် အကသါတန့ၢ်အါလၢၤဘၣ် ထံနုာ်လီၤအါမး တၢ်လၢညၣ်န့ၣ် အခါသံၣ်န့ၣ် အိးထီၣ်ဝဲပ့ၤ အိးထီၣ်ပ့ၤ အိးထီၣ်ပ့ၤဝဲဒ်သိးထံန့ၣ် ဒ်သိးပျၢ်လီၤဝဲထဲ oxygen ဃီလီၤ နာ်က့တုၤလၢနမ့ၢ်ထုးထီၣ်ခါသံၣ်လီၤ ခးအီၤတ့ၢ်လီၤန့ၣ် ကလံၤနုာ်လီၤပူၤလီၤန့ၣ် ထံနုာ်လီၤပူၤလီၤန့ၣ် ညၣ်န့ၣ်ဒ်သိးလၢအလီၤအုးထံယံာ်လီၤမး ဒ်သိးလၢအလီၤအုးထံယံာ်လီၤ ကဲ အဝဲန့ၣ် အဝဲန့ၣ် risk အဝဲန့ၣ် ဒ်သိးလၢ ပတဲလၢ build your power under enemy န့ၣ် ဒ်သိးလၢပှၤလဲၤဖီၣ်ဝဲညၣ်ဆံၣ်သ့ၣ်တဖၣ်အံၤလီၤ အဝဲန့ၣ် အလဲၤယါန့ၣ် နာ်က့အီၤဒုဒီး ပှၤကညီတၢ်အိၣ်သးဒု လၢတၢ်အိၣ်သးပှၤပိၢ်ဝဲန့ၣ် ယဆိကမိၣ်န့ၣ် အကဘၣ်မၤဝဲဒၣ်လၢ build your power under your enemy န့ၣ် ကဘၣ်သူဝဲဒၣ်လီၤ မ့ၢ်တသူဝဲဘၣ်ဒု ယဆိကမိၣ်အတညီဘၣ်မး အဝဲန့ၣ်တခါ အဝဲန့ၣ် အဃိန့ၣ်ဒီး ဒ်သိးယတဲမုၢ်ဂီၢ်လီၤ အဝဲဒၣ် လၢအဝဲဒၣ်မ့မ့ၢ်လၢပှၤကညီတၢ်အိၣ်သးခဲခဲဒီး အကလဲၤလၢနီၣ်ဂံၢ်ခံဂီၢ်ဒီး မဲာ်သၣ်တနါဒ့တဖျါနီတဂၤဘၣ်. တဲလၢပှၤကညီဒီး ပှၤကညီသုးတအိၣ်တဘျုးဖူညါ တဲလၢအိၣ်တဖျါ အမဲာ်သၣ်နါဒ့တဖျါဘၣ်. ပမ့ၢ်တဲသိးလၢ KNU န့ၣ် တမ့ၢ်အမဲာ်သၣ်နါဒ့တဖျါဘၣ်. Build your power under your enemy န့ၣ် build your power over your enemy န့ၣ် KNU န့ၣ် အမဲာ်သၣ်နါဒ့တဖျါဘၣ်န့ၣ် ခီမီတၢ်သ့ၣ်တဖၣ်န့ၣ် နာ်က့ဂီၢ်ဒုဒီးခါဆူညါဒီး ပတဲတဘၣ်မး တၢ်ရဲၣ်တၢ်ကျဲၤမ့ၢ်ဂ့ၤ အိၣ်ဒီးတၢ်ရဲၣ်တၢ်ကျဲၤလီၤတံၢ်လီၤဆဲးမး မ့ၢ်လၢထီၣ်ပှဲၤထီၣ် မ့ၢ်အိၣ်ဒီးတၢ်တီၢ်လီၤတံၢ်လီၤဆဲးဒီး အကဲထီၣ်သးသ့မး မ့မ့ၢ်လၢ တၢ်ဒုးတၢ်ယၤ technique တၢ်ဒုးတၢ်ယၤတၢ်မၤကျဲဒီး တၢ်ကတိၤခံဖျၢၣ်သၢဖျၢၣ်ဒီး အဝဲန့ၣ် အတစိဘၣ်. ပှၤကညီဖိဒီးအသူဝဲသ့ကစီဒီလီၤ မ့ၢ်အဲၣ်ဒိးသူဝဲမးနီၤ. မ့မ့ၢ်လၢအကတုၤလၢတၢ်မၤနၢၤကျဲအီၤဒီး နီၢ်သးလၢအတၢ်တီၢ်ဖီခိၣ်လီၤမးနီၤ. မ့ၢ်အကလဲၤလၢထံသဘျ့ကီၢ်သဘျ့မ့ၢ်ဂ့ၤ ကလဲၤလၢ ဟီၣ်ကဝီၤနီၢ်ကစၢ်ပၢလီၤသး ပကိးလၢ autonomy မ့ၢ်ဂ့ၤ အကမၤလၢ federal မ့ၢ်ဂ့ၤဒီး အဝဲဒီးပတဲတဘၣ်ဘၣ် ဘၣ်ဃးလၢထံရူၢ်ကီၢ်သဲးတၢ်ကျဲ မ့မ့ၢ်လၢသုးမုၢ်သံၣ်ဘိတၢ်မၤဖီခိၣ်အီၤဒီး တၢ်ကတိၤခံဖျၢၣ်သၢဖျၢၣ်ဒီး သူနၤတကမၣ်ဘၣ်မးနီၤ. အဝဲန့ၣ် တၢ်တဟါညါဒုး ယတအဲၣ်ဒိးတဲထီထီဘၣ် မ့ၢ်န့ၣ် ယအဲၣ်ဒိးဟ့ၣ်ခီဟ့ၣ်နီၤဘၣ်သးတၢ်ကတိၤသ့ၣ်တဖၣ် ကဲဝဲတၢ်ကတိၤသ့ၣ်တဖၣ်အံၤလၢ လုၢ်ဒိၣ်ပှ့ၤဒိၣ်မး ကဲဝဲတၢ်ကတိၤသ့ၣ်တဖၣ်အံၤလၢလုၢ်ဒိၣ်ပှ့ၤဒိၣ်လီၤ. ကဲဝဲတၢ်ကတိၤသ့ၣ်တဖၣ်လၢတၢ်သူအီၤလၢ ကီၢ်တဘျုးဘ့ၣ်ဒီးတၢ်သူအီၤလၢ လီၤဆီလၢပှၤပၢၢ်ဆၢသ့ၣ်တဖၣ်န့ၣ် သူအီၤတဘျုးခါညါမး. အဃိန့ၣ်ဒီးအဝဲန့ၣ် မ့ၢ်ဒၣ်ယအဲၣ်ဒိးပျးဝဲသးတၢ်ဒိတၢ်တဲာ်တခါလၢကိးလီၤဝဲသူဝဲတၢ်ကတိၤလၢ build your power under your enemy အဝဲန့ၣ် ပယီၤသ့ၣ်ညါန့ၣ် ပယီၤမၤတဘၣ်ဘၣ်. ပယီၤထံၣ်ဝဲန့ၣ် ပယီၤတြီတ့ၢ်ဝဲတသ့ဘၣ်. မ့ၢ် အဝဲန့ၣ်မ့ၢ်တၢ်တခါလၢ အဝဲန့ၣ် ပတဲလၢ အမ့ၢ် strategy လၢအဖးဂ့ၤတခါဒီး ယထံၣ်လၢပှၤကညီတၢ်အိၣ်သးခဲဒီး တၢ်ကဘၣ်သူ strategy ဝဲလီၤမးဝဲလဲၣ်. ပှၤကညီသုးန့ၣ် နမ့ၢ်ပာ်သးလၢန confront ပယီၤလိၤလိၤန့ၣ် ပယီၤ နပှၤကညီဖိအံၤ အသုးကဘၣ်အိၣ်လၢကလီၢ်ညါ. အဃိန့ၣ် ပှၤကညီဖိသုးန့ၣ် အကလီၢ်တအိၣ်ဘၣ်. ဒီးတၢ်စုကဝဲၤနာ်က့န့ၣ် ပှၤကညီဖိကပှ့ၤတၢ်စုကဝဲၤဃီန့ၣ် တညီဘၣ် ကီခဲခဲလီၤ ယတဲသုလံ. အဃိန့ၣ် လၢပူၤကွံာ်တဘျီဒီး ယတဲဘၣ်ဃးလၢ ဘၣ်ဃးပှၤကညီတၢ်ဂ့ၢ်န့ၣ် ပမ့ၢ်အဲၣ်ဒိးပှ့ၤတၢ်စုကဝဲၤလၢ ခီသဲစးမ့ၢ်န့ၣ် ပကဘၣ်လဲၤထံသဘျ့ကီၢ်သဘျ့. အဃိန့ၣ်ကလဲၤထံသဘျ့ကီၢ်သဘျ့အဂီၢ်န့ၣ် နလိၣ်ဘၣ်ဝဲဒၣ်ပဒိၣ်ပပှၢ်, နလိၣ်ဘၣ်ဒၣ်သုးဂံၢ်သုးဘါ, နလိၣ်ဘၣ်တၢ်လီၢ်တၢ်ကျဲ လၢနဒီသဒၢအကနံၤအဂီၢ်. ဒီးနကလိၣ်ထီၣ် နကအိၣ်ဒီးသုးဂံၢ်သုးဘါအဂီၢ်န့ၣ် အဝဲန့ၣ် မ့မ့ၢ်လၢနမ့ၢ်မၤ confrontation မးမးန့ၣ် နဂံၢ်နဘါနသူၣ်ထီၣ်န့ၢ်နီတဘျီဘၣ်. နာ်က့န့ၣ် စးကတၢၢ်န့ၣ် နကဘၣ်သူစ့ၢ်ကီးဝဲဒၣ်လၢ build your power under your enemy န့ၣ် နကဘၣ်သူစ့ၢ်ကီးဝဲလီၤမး. နမ့ၢ်သူမးဒီး ခီမီနကဘၣ်သူတတြဲၤအီၤခဲလၢာ်လီၤမး. ခီမီလၢတၢ်ဒုးတၢ်ယၤဖီခိၣ်ဒီး နကနၣ်လၢ okay တၢ်အိၣ်သးဖီခိၣ်ဒီး ခီမီအလီၢ်မ့ၢ်ဘၣ်လၢ ဘၣ်ဟံးန့ၢ်တၢ်လီၢ်န့ၣ် နဘၣ်ဟံး, နာ်က့အလီၢ်မ့ၢ်ဘၣ်လၢနဘၣ်အိၣ်ဝဲဒၣ်လၢ ကကါအံၤဒီး နဘၣ်အိၣ်ကကါမး ခီမီန့ၣ် ပှၤကညီတၢ်အိၣ်သးဒုးခဲဒုးမ့ၢ်လၢတၢ်ဒုးတၢ်ယၤဒီး ယထံၣ်လၢ ထံတၢ်ဒုးတၢ်ယၤဒီး ယဟ့ၣ်မး 100% ပှဲၤပှဲၤလီၤ. မ့မ့ၢ်လၢကိးလီၤဝဲ great ဒီး ပှၤကညီဖိန့ၣ် ဘၣ်ဃးလၢ တၢ်ဒုးတၢ်ယၤ တၢ်ဒုးယၤစံးန့ၣ် ဘၣ်ဃးလၢ တၢ်စုကဝဲၤတၢ်ဒုးတၢ်ယၤတဖၣ်န့ၣ် ယဟ့ၣ်အီၤလၢ A လီၤ. မ့မ့ၢ်လၢထံရူၢ်ကီၢ်သဲးဒီး ယဆိကမိၣ်ဒီး ထံရူၢ်ကီၢ်သဲးဒီး မ့မ့ၢ်လၢယသးလၢအထုးထီၣ်လံာ်ထုးထီၣ်လဲ အတၢ်ဂီၤဒီး ထံရူၢ်ကီၢ်သဲးဒီး ယကဟ့ၣ်အီၤဖဲ D လီၤ. A ဒုးယတဟ့ၣ်ဘၣ်. အဝဲမ့မ့ၢ်လၢအကတၢၢ်လၢ F ဒုးတအိၣ်တဝါယဲၢ်ဘၣ်န့ၣ် အိၣ်ဖဲ D လီၤမး. မ့မ့ၢ်ထံရူၢ်ကီၢ်သဲးတပၤဒုး မ့မ့ၢ်လၢတၢ်ဒုးတၢ်ယၤဒုးယဟ့ၣ်လၢ A လီၤ. အဝဲန့ၣ်ဒီးကဘၣ်ခိးကွၢ်ဒံးခါဆူညါဒံးမး ဝဲပတၢ်အိၣ်သးဒုး မ့ၢ်အကလဲၤတုၤဖဲလဲၣ်မးနီၤ. အဝဲန့ၣ်ဒီးအဝဲဒုး astrology ခဲခဲဒုးတစိဘၣ် ဒီးပကဘၣ်ခိးကွၢ်ဒံး မ့ၢ်ကကတၢၢ်ယလဲၣ်သ့ၣ်ညါဘၣ်. ဒ်သိးယတဲမုၢ်ကီၢ်လီၤ. ခီမီ strategy န့ၣ် ကဲဝဲဒၣ်ကလီကိးဒီး very risky လဲၤလဲၤလီၤ. Very risky လီၤ. အဝဲန့ၣ် နမၤတသ့ဘၣ်နာ်က့ နလီၤမၢ်က့လီၤ. အဝဲန့ၣ်မးနီၤ အဝဲန့ၣ် အဝဲန့ၣ်မ့ၢ်တၢ်တခါလၢ အဝဲအဲၣ်ဒိးအဲၣ်ခီအံၤနီၤမးနီၤ. အဃိန့ၣ် ပှၤတနီၤကထံၣ်ဝဲဒၣ်လၢ အိၣ်ဝဲဒၣ်လၢ အဝဲဆံၣ်သူး အသုးခိၣ်ဆံၣ်သူးအမံၤမ့ၢ်ဂ့ၤ အိၣ်လၢပယီၤကျိာ်မ့ၢ်ဂ့ၤ တၢ်သ့ၣ်တဖၣ်န့ၣ် အတၢ်ဂ့ၢ်ကီတအိၣ်ဘၣ်. ပယီၤကျိာ်ဝဲန့ၣ် မ့ၢ်တၢ်ကွဲးလီၤလၢစုလီၤ. န take over မ့ၢ်န့ၢ်န့ၣ် number one, number two နမ့ၢ်တုၤလၢ number three ဝဲန့ၣ် ကျိာ်ဝဲန့ၣ် ဆီတလဲက့ၤလၢပှိၢ်ကျိာ်န့ၣ် နဆီတလဲလၢကၠီၤကျိာ်န့ၣ်လီၤ တဲသု သုကထံၣ်ပယီၤကျိာ်ဖဲအဝဲန့ၣ် နာ်က့န့ၣ် အဒံးကါန့ၣ် နကဘၣ်လဲၤတုၤလၢနီၣ်ဂံၢ် three အဝဲန့ၣ် မ့ၢ်ယၤနီၤ အဝဲန့ၣ် အခဲခဲန့ၣ် ပကထံၣ်ဝဲဒၣ် ပကထံၣ်ဝဲဒၣ်လၢအိၣ်ဒီးပယီၤနီၣ်တယၢ်ဖဲမ့ၢ်ယၤနီၤ. အအံၤပကထံၣ်ဝဲဒၣ်ပယီၤနီၣ်တယၢ်ဖဲမ့ၢ်ယၤနီၤ. ပယီၤနီၣ်တယၢ်ဖဲ ပယီၤနီၣ်တယၢ်ဖဲအံၤ ဒီးပှၤကညီနီၣ်တယၢ်ဖဲအံၤ အဝဲန့ၣ်လဲၤမ့ၢ်တုၤ number three န့ၣ် နမ့ၢ် take over မ့ၢ်န့ၢ်န့ၣ် ပယီၤနီၣ်တယၢ်ဝဲတလိၣ်ဆီလီၤဘၣ်. အဝဲန့ၣ် ပဘၣ်နၢ်ပၢၢ်ဝဲဒၣ်တၢ်ဒုးတၢ်ယၤအ technique ဝဲအံၤ ပမ့ၢ်တနၢ်ပၢၢ်တၢ်ဒုးတၢ်ယၤ technique ဝဲဘၣ်န့ၣ် ပှၤကညီတၢ်အိၣ်သးအံၤ ဆိကမိၣ်ကဟူးထီၣ်ဝဲဒီးဖးကီယၤ ဝးန့ၣ် သူဝဲဒၣ် build your power under your enemy ဝးသူဝဲ technique ဝဲန့ၣ်လီၤ. အဃိန့ၣ် ဝးန့ၣ် ခီဖျိလၢသူဝဲ technique ဝဲအဃိန့ၣ်ဒီး အတၢ်လဲၤထီၣ်လဲၤထီ တဲလဲၣ် success အိၣ်မး တၢ်ကဲထီၣ်လိၣ်ထီၣ်အိၣ်မး. အဝဲန့ၣ် မ့ၢ်တၢ်တခါလၢယအဲၣ်ဒိးဟ့ၣ်ခီဟ့ၣ်နီၤလၢတဟါညါအံၤ ဒီးပပှၤကညီဖိသ့ၣ်တဖၣ် တၢ်လၢပဒုးတၢ်န့ၣ် ပကဘၣ်ကွၢ်လၢပတၢ်အိၣ်သးဖီခိၣ် ဒီးပကဘၣ်ကွၢ်စ့ၢ်ကီးလၢပတၢ်ဂံၢ်တၢ်ဘါဖီခိၣ်က့ၤ. အဃိန့ၣ်ဒီး မ့မ့ၢ်လၢတၢ်ဒုးတၢ်ယၤ technique ဒီး ယတဲလၢတၢ်ကတိၤလၢလၢ်ဒီး ယဟ့ၣ်လၢ A လီၤမး. အဝဲန့ၣ် ယဟ့ၣ်လၢ A လီၤ. တၢ်မ့ၢ်လၢထံရူၢ်ကီၢ်သဲးဒီး ယဟ့ၣ်အီၤလၢ D လီၤ တဲလိၤလိၤလီၤ. အဝဲန့ၣ် နကဘၣ်ခိးကွၢ်တခါဆူညါမး တၢ်ကဂ့ၤထီၣ်ထံထံဒံးဧါ ထံရူၢ်ကီၢ်သဲးအီၤ မ့မ့ၢ်အီၤဒုးမ့ၢ် အဝဲဒၣ်မ့မ့ၢ်လၢတၢ်ဒုးတၢ်ယၤအီၤမး ကက့ၤကဒါကီးလၢ ကလီၤကလၢလၢ B လၢ C လၢ D အဘၣ်ခိးကွၢ်တက့ၢ်မး. အီၤဒုးကကဲအီၤဒုးတၢ်အိၣ်သးဖီခိၣ်ဒီး တၢ်အိၣ်သးကလုာ်ကလုာ်ဖီခိၣ်ဒီး ပတဲလဲၣ်တၢ်ဒုးတၢ်ယၤဒီးဟ့ၣ်လၢ A သ့လီၤမး. မနီၤ အန့ၣ်တဲပှဲၤလီၤဟ့ၣ်ခီဟ့ၣ်နီၤတဟါညါအံၤ တၢ်ဘျုးတၢ်ဖှိၣ်ကိးဂၤဒဲးလီၤ ပှၤဒိကနၣ်တၢ်ဖိဧၢ.